1 ပ့းတရူးအဆၢဒိၣ် 2 အဆၢဖိ အဝဲ 7 နီၤ တုၤလၢ 10 ဖဲန့ၣ်တခါန့ၣ်နီၤ ပှၤလၢ 9 ဖဲန့ၣ်န့ၣ် အဝဲတဲဝဲဒ်လဲၣ်န့ၣ် 9 ဖဲန့ၣ်တခါန့ၣ် အဝဲတဲတၢ်ကတိၤတခါန့ၣ်မ့ၢ် တၢ်တခါလၢ ပကတဲဒ်လဲၣ် ပှၤကီၢ်ဖိဆိကမိၣ်န့ၣ် အဝဲအကီမး ပကဖးတကဲးဖိနီၤ 1 ပ့းတရူးအဆၢဒိၣ် 2 အဆၢဖိ 9 န့ၣ် မ့မ့ၢ်သုဝဲသ့ၣ်အံၤ သုမ့ၢ် တၢ်အစၢၤအသွဲၣ် တဲန့ၣ်နီၤ တဲတၢ်အစၢၤအသွဲၣ်လၢ အဘၣ်တၢ်ဃုထၢအီၤ တဲန့ၣ်နီၤ တၢ်အစၢၤအသွဲၣ် လၢအဘၣ်တၢ်ဃုထၢအီၤ ပှၤလုၢ်တၢ်အဒိၣ် စီၤပၤ ပှၤစီဆှံတကလုာ် ပှၤဂီၢ်မုၢ်လၢတၢ်ပှ့ၤက့ၤအီၤ ဒ်သိးသုကလီၣ်ဖျါထီၣ် ပှၤလၢအကိးန့ၢ်သုလၢတၢ်ခံး ဆူတၢ်ကပီၤ လီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ တဲန့ၣ်နီၤ. ဆိကမိၣ်လီၤတံၢ်တခါအံၤနီၤ တၢ်ကတိၤတထံၣ်န့ၣ် ပကတဲဒ်လဲၣ်. အဝဲတဲဝဲန့ၣ်မ့ၢ် တဲတၢ်ကတိၤတခါအံၤန့ၣ် စီၤပ့းတရူးကွဲးတၢ်ဂ့ၢ်တခါအံၤန့ၣ် အဝဲ မ့ၢ်လၢတၢ်ဆၢကတီၢ်တဘၣ်လီၢ်ဘၣ်ဆၣ်ဆၢကတီၢ် တၢ်တခါလၢ လံာ်စီဆှံအလီၢ်လံၤအပူၤန့ၣ် ပှၤလုၢ်တၢ်အဒိၣ် ဒီးစီၤပၤန့ၣ် တၢ်လီၢ်တလးခံခါအံၤ နမၤသကိးတဘူၣ်ဃီ အခွဲးဒီးဝဲ. လၢလံာ်စီဆှံအသးပူၤ အဝဲတဲ တၢ်လီၢ်တလးခံခါအံၤန့ၣ် သုန့ၢ်ဘၣ်တဘျီဃီလီၤမး. ဒီးတၢ်ဆၢကတီၢ်တခါအံၤန့ၣ် တမ့ၢ်လၢတၢ်ဆၢကတီၢ်လၢ အဂ့ၤဘၣ်မး. ပကကွၢ်လၢသမိုင်းစဉ်န့ၣ် အဝဲ ဖဲတၢ်ဆၢကတီၢ် ဖဲယဲၢ်ခါအံၤန့ၣ် မ့ၢ်ဝဲဒၣ် ပှၤခရံာ်ဖိလၢအဝဲလၢ Asia Minor နီၤ Asia Minor သ့ၣ်တဖၣ်န့ၣ် အဝဲသ့ၣ်ဒုးဘၣ်လၢ လံာ်စီဆှံတဲဖဲအံၤန့ၣ် အဝဲတဲလၢ အဒုးဘၣ်လၢ အဝဲ တၢ်နးတၢ်ဖှီၣ်လၢအတၢ်စူၢ်တၢ်နာ်သ့ၣ်တဖၣ်အဃိမး. လၢနဒုးဘၣ်လၢ တၢ်နးတၢ်ဖှီၣ်လၢနတၢ်စူၢ်တၢ်နာ်အဃိ တၢ်ကီတၢ်ခဲဘၣ်နၤဆၢကတီၢ် နာ်က့ဒီးပှၤတဂၤတဲနၤလၢ နကဲလၢစီၤပၤက့ၤက့ၤ, နကဲစ့ၢ်ကီးလၢပှၤလုၢ်တၢ်အဒိၣ်က့ၤက့ၤ, နတူၢ်လိာ်ဘူးဧါ. ပှၤလုၢ်တၢ်အဒိၣ်န့ၣ် ဒ်သုကသ့ၣ်ညါ ပကတဲတကဲးဖိလီၤနီၤ, ပမ့ၢ်တဲထီလီၤနၤစံးတဘ့ၣ်အီၤန့ၣ် ပှၤလုၢ်တၢ်အဒိၣ်န့ၣ် အတၢ်ဖံးတၢ်မၤန့ၣ် တၢ်လၢ လံာ်စီဆှံအပူၤန့ၣ် ပှၤလုၢ်တၢ်အဒိၣ်န့ၣ် အဝဲန့ၣ် စီၤအၤဟရိၣ်ဒီးအဖိခွါတဖၣ်လီၤ. ပှၤလၢအဂၤန့ၣ် ဟဲမၤ ဟဲဟံးန့ၢ်, ပှၤလၢအဂုၤအဂၤ ဟဲဟံးန့ၢ်တၢ်လီၢ်အခါန့ၣ် အခွဲးတအိၣ်ဘၣ်. ဒီးဒ်သိး နမ့ၢ်အဲၣ်ဒိးလုၢ်ထီၣ်ပာ်ထီၣ်တၢ်ဒ်မံၤမံၤ, လံာ်စီဆှံတဲလၢတၢ်လုၢ်တၢ်ဒဲးဘး တၢ်လုၢ်မၤဃူမၤဖိးနီၤ, တၢ်လုၢ်ထီၣ်မ့ၣ်အူ အတၢ်ဖံးတၢ်မၤသ့ၣ်တဖၣ်န့ၣ် နကဘၣ်ဟဲလၢစီၤအၤဟရိၣ်ဒီးအဖိခွါသ့ၣ်တဖၣ်အအိၣ်လီၤ. ပှၤလၢအဂၤမၤအခွဲးတအိၣ်ဘၣ်မး. အဝဲသ့ၣ်မ့ၢ်ပှၤလၢ အဆဲးကျိးန့ၢ်ပှၤကညီသ့ၣ်တဖၣ်န့ၣ် အတၢ်လီၢ်ဘၣ်လၢကစၢ်ယွၤအအိၣ်မး. အလုၢ်ထီၣ်ဝဲ တၢ်လုၢ်တခါန့ၣ် ပှၤလၢ အစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် အတၢ်လီၢ်ဘၣ်သ့ၣ်တဖၣ်န့ၣ် အတဲထီၣ်န့ၢ်ကစၢ်ယွၤ အဝဲကစၢ်ယွၤဒီးပှၤဂီၢ်မုၢ်အဘၢၣ်စၢၤမး, ပှၤလၢအဂၤမၤကလီအခွဲးတအိၣ်ဘၣ်. အဝဲသ့ၣ်မၤဒီးမးနီၤ, အကဘၣ်မ့ၢ်လၢ အဝဲသ့ၣ်အစၢၤအသွဲၣ်လီၤ. တကးဘၣ်န့ၣ်န့ၣ် အဝဲသ့ၣ်မၤတၢ်ဒီးမးနီၤ, အဝဲသ့ၣ်မၤနၢ်ဆါန့ၣ်န့ၣ် အကဘၣ်မ့ၢ်လၢကစၢ်ယွၤကဘၣ်တဲတၢ်ဒီးအီၤလၢကဘၣ်မၤလီၤ. ကစၢ်ယွၤတတဲအဝဲ အဝဲအမၤအခွဲးတအိၣ်ဘၣ်. အဖိခွါခံဂၤမး, စီၤအၤဟရိၣ်အဖိခွါ ပှၤကိးအမံၤလၢ အဝဲတဂၤန့ၣ်မ့ၢ်ဝဲဒၣ် စီၤနၤဒး, အသီတဂၤန့ၣ်မ့ၢ်ဝဲဒၣ်စီၤအဘံဟုၣ်. နကွၢ်လၢ 3 မိၤၡ့အဆၢဒိၣ် 10 အဆၢဖိ 1 ဖဲန့ၣ်, အဖိခွါခံဂၤန့ၣ် ကစၢ်ယွၤတတဲအီၤလၢကဘၣ်လုၢ်ထီၣ်တၢ်ကါအံၤတမ့ၢ်မး, အကစၢ်လုၢ်ထီၣ်လၢဝဲကစၢ်တၢ်န့ၣ်, အဝဲသံ အပတီၢ်လၢအဝဲဒၣ်ကစၢ်ယွၤလီၤ. လၢပှၤလၢအလီၤဘၣ်တၢ်သ့ၣ်တဖၣ်န့ၣ်အဂီၢ်, လၢမ့ၢ်နတၢ်ဒဲးဘးကပျၢ်ကွံာ်ဧါ, မ့ၢ်လၢနလီၤဘၣ်တၢ်ဒ်မံၤလၢ နကန့ၢ်တၢ်လၢကစၢ်ယွၤအအိၣ်, အမ့ၢ်ပှၤခၢၣ်စးသ့ၣ်တဖၣ်လၢအကဘၣ်တဲတၢ်လီၤ. အမ့ၢ်ပှၤလုၢ်တၢ်အဒိၣ်အလီၢ်အလၤ, မ့မ့ၢ်စီၤပၤအလီၢ်အလၤခါဒီး စီၤပၤအလီၢ်အလၤတခါန့ၣ် ဒ်ပသ့ၣ်ညါလီၤနီၤ. ကဲဒီးစီၤပၤတဂၤလံန့ၣ်န့ၣ် အအိၣ်ဒီးအ power အစိကမီၤ လၢထံဖိကီၢ်ဖိခဲလၢာ်အဖီခိၣ်, ထံဖိကီၢ်ဖိ စးထီၣ်လၢအဒိၣ်တဂၤလၢ အဝဲန့ၣ် အထူးအတီၤတဂၤတုၤလၢအဖှီၣ်အယာ်ဃုတဂၤတဂၤန့ၣ် အဝဲန့ၣ် အအိၣ်လၢအ power အိၣ်လၢအဖီခိၣ်လီၤ. ဝံၤဒီးမ့ၢ်ပှၤ ပှၤကီၢ်လံာ်စီဆှံပူၤန့ၣ် အါတက့ၢ် ပှၤလၢအကနၣ်ကစၢ်ယွၤအကလုၢ် စးထီၣ်ပှၤလၢအကနၣ်ယွၤအကလုၢ်မ့ၢ်ဂ့ၤ တကနၣ်ယွၤအကလုၢ်မ့ၢ်ဂ့ၤန့ၣ် အတၢ်အိၣ်ကိးဂၤဒဲးလီၤ. ထုးထီၣ်ကိးဂၤဒဲးလီၤ. ဒီးအအိၣ်ဒီးအလၤကပီၤ တၢ်ခံခါအံၤန့ၣ် စီၤပၤအလီၢ်အလၤဒီးပှၤလုၢ်တၢ်ဒိၣ်အလီၢ်လၤန့ၣ် လၢလံာ်စီဆှံအပူၤန့ၣ် နကျဲကျီတသ့ဘၣ်မး, အလီၢ်လံၤအပူၤန့ၣ် နကျဲကျီန့ၣ်အခွဲးတအိၣ်ဘၣ်. အဝဲန့ၣ် အဝဲတဲဖဲအံၤနီၤ လံာ်စီဆှံအလီၢ်လံၤပူၤန့ၣ် ပှၤကျဲကျီဝဲတဂၤမး, ပှၤတဂၤန့ၣ် အကျဲကျီဝဲလံ အဝဲ အဟံးဝဲလၢ တၢ်လီၢ်တၢ်လၤလၢ အန့ၣ် စီၤပၤလီၤ. ပကိးလၢစီၤပၤအူစံယၤတဂၤန့ၣ် လၢလၢညါပတဲအဂ့ၢ်တဘျီယံာ်လံနီၤ, အဲၣ်ဒိးဟံးစ့ၢ်ကီးလၢ အဝဲန့ၣ်ပှၤလုၢ်တၢ်အဒိၣ်အလီၢ်မး, ဒီးလဲၤလုၢ်ထီၣ်တၢ်န့ၣ် လဲၤလုၢ်ထီၣ်တၢ်အဘျီန့ၣ် အတၢ်ကမၣ်လၢလီၤ. တၢ်လုၢ်ထီၣ်ပာ်ထီၣ်န့ၣ် အတဘၣ်မ့ၢ်အဝဲအတၢ်မၤဘၣ်မး, အကစၢ်လဲၤမၤဝဲန့ၣ်, အလဲၤမၤဒီး တၢ်မၤသးဒ်လဲၣ်န့ၣ် အကဲထီၣ်အသးလၢအတမ့ၢ်ဝဲဒၣ် အလီၢ်အလၤလၢ ကစၢ်ယွၤဟ့ၣ်အဝဲဘၣ်န့ၣ် ပကွၢ်လၢဖဲလဲၣ်န့ၣ် 2 က့ၤနၤဒၣ် အဆၢဒိၣ် 26 အဆၢဖိ 20 ဖဲန့ၣ်, 2 က့ၤနၤဒၣ် အဆၢဒိၣ် 26 အဆၢဖိ 20 န့ၣ်, ပှၤလုၢ်တၢ်အဒိၣ်လၢအမ့ၢ်ဝဲဒၣ်စီၤအစၤရယၤန့ၣ် လဲၤပိာ်အခံဒီး အကလဲၤလုၢ်ထီၣ်တၢ်လီၤ. အတၢ်မၤန့ၣ်မ့ၢ်မး, လဲၤလုၢ်ထီၣ်တၢ်ဝံၤဒီး က့ၤဒီးဘျီဃီန့ၣ် တီတီဖဲ အဝဲ အမဲာ်တခိၣ်န့ၣ် တၢ်ဆါအၢဘၣ်ဝဲန့ၣ် လံာ်စီဆှံဒုးအသံတစုလီၤ. တၢ်ဆါအၢဘၣ်ဝဲန့ၣ် အတၢ်မၤတမ့ၢ်ဘၣ်မး, အလဲၤမၤလၢပှၤလုၢ်တၢ်အဒိၣ်အတၢ်မၤဃီလီၤ. အဃိန့ၣ် သနာ်က့ဒီးအလီၤဆီနီၤ, အလီၤဆီကတၢၢ်ဒ်လဲၣ်န့ၣ် လၢလံာ်စီဆှံအသီပူၤန့ၣ် တၢ်ဒုၣ်တၢ်ဆၢလၢအအိၣ်လၢ အဝဲန့ၣ်ပှၤလုၢ်တၢ်အဒိၣ် ဒီးစီၤပၤ အဘၢတၢၢ်လၢတၢ်ဒုၣ်တၢ်ဆၢလၢ နမ့ၢ်ကဲစီၤပၤဒီး နကဲစီၤပၤအလီၢ်အလၤဒီး နကဲပှၤလုၢ်တၢ်အဒိၣ်အလီၢ်အလၤတသ့ဘၣ်, နကဲပှၤလုၢ်တၢ်အဒိၣ်အလီၢ်အလၤ နကဲစီၤပၤတသ့ဘၣ်, တၢ်ဒုၣ်တၢ်ဆၢတဂၤန့ၣ် လံာ်စီဆှံအပူၤန့ၣ် အသီအပူၤန့ၣ် ဟါမၢ်ကွံာ်ခဲလၢာ် လၢကစၢ်ယ့ၣ်ၡူးခရံာ်တၢ် သုကစၢ်တလၢပဂီၢ်အဃိ ပဒုးတဲဝဲဒၣ် Praise the Lord, hallelujah. တၢ်ဒုၣ်တၢ်ဆၢတအိၣ်လၢၤဘၣ်မး. အဃိန့ၣ် အဝဲတဲဝဲမး အဝဲကွဲဝဲန့ၣ် သုလီၢ်သုလၤန့ၣ် အတမ့ၢ်ယိယိလၢၤဘၣ် တဲန့ၣ် သုကဲတၢ်စၢၤသွဲၣ်တခါလၢ တၢ်မနုၤအစၢၤသွဲၣ်လဲၣ်န့ၣ် အဝဲန့ၣ် ကစၢ်ယွၤဃုထၢသုလၢ ပှၤလုၢ်တၢ်အဒိၣ်အလီၢ်အလၤ, စီၤပၤအလီၢ်အလၤ, ဒီးသုမ့ၢ်စ့ၢ်ကီးပှၤစီဆှံတကလုာ်တဲန့ၣ် Praise the Lord, hallelujah. ဒီးအဝဲန့ၣ် ပှၤအိၣ်မူလၢတၢ်ပှ့ၤက့ၤအီၤ လၢပကလီၣ်ဖျါဒီးကစၢ်ယွၤမ့ၢ်တၢ်ဒ်လဲၣ်, လၢတၢ်ခံးကျါလၢတၢ်ကပီၤအပူၤ, မ့မ့ၢ်န့ၣ်ဒီး တၢ်ကတိၤတခါအံၤဒုးကနၣ်လံ, အဝဲတဲတၢ်ကတိၤတခါအံၤ မ့ၢ်တၢ်ကတိၤတဘၣ်လီၢ်ဘၣ်စးဆၢကတီၢ်မး, မ့မ့ၢ်န့ၣ် ပမ့ၢ်တဲန့ၣ်န့ၣ် နတူၢ်လိာ်သ့ဧါ. လံာ်စီဆှံအလီၢ်လံၤပူၤန့ၣ် တၢ်ဒုၣ်တၢ်ဆၢတအိၣ်လၢၤဘၣ်, နာ်က့ဒီးပကဘၣ်တူၢ်လိာ်တခါဃီ, နတူၢ်လိာ်မ့ၢ်တန့ၣ် နတမ့ၢ်ဘၣ်ဘၣ်. အဒီး ကစၢ်ယွၤမ့ၢ်တဲမးနၤ, ကစၢ်ယွၤမ့ၢ်တဲမးယၤလၢတဲနၤ, နတၢ်ဆါတခါအံၤဘျါလံ, ယတဲနၤဆၢကတီၢ်ဖဲန့ၣ်ခါန့ၣ်န့ၣ် နတၢ်ဆါကဲထီၣ်ဒံးမး, နတၢ်ဆါဆါဒိၣ်ဆၢကတီၢ်န့ၣ်မး, အလီၤဂာ်ဒ်အံၤလီၤမး မ့ၢ်ဧါနီၤ. စီၤပ့းတရူးကွဲးလံာ်တခါမ့ၢ်လၢ ပှၤခရံာ်ဖိလၢ အဆါမၤနၤသ့ၣ်တဖၣ်န့ၣ် အဝဲတုၤဘၣ်တၢ်ကီတၢ်ခဲဆၢကတီၢ်မး, မ့ၢ်လဲၣ်, စီၤပ့းတရူးတဲလၢ နမ့ၢ်ပှၤစီဆှံတကလုာ်, နမ့ၢ်ပှၤလုၢ်တၢ်အဒိၣ်, နမ့ၢ်အစီၤပၤ နကတဲဒ်လဲၣ်, သရၣ်တဂၤ နခူနသမၢ်လီၤဃီ, နတဲနတသ့ဧါ. နမ့ၢ်တဲဒ်န့ၣ်ဒုး ဒ်နတၢ်တဲန့ၣ်ကကဲထီၣ်လီၤ. အိၣ်လၢနဖီခိၣ်လီၤ. ပှၤလၢအတဲတၢ်တဂၤန့ၣ် အတဲလၢတၢ်စူၢ်တၢ်နာ်အပူၤမး, ဒီးပှၤလၢအဒုးလိာ်သ့ၣ်တဖၣ်န့ၣ်ဘၣ်လီၤ. ပှၤတဒုးလိာ်ဘၣ်န့ၣ် တန့ၢ်ဘၣ်ဘၣ်မ့ၢ်ဧါနီၤ. မ့ၢ်တၢ်ဒုး ပကွၢ်လၢလံာ်စီဆှံ လၢအမ့ၢ်ဝဲဒၣ် ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ်န့ၣ် အဝဲတဲ တၢ်နာ်မ့ၢ်တအိၣ်ဘၣ်န့ၣ် တၢ်ဘၣ်ယွၤအသးတသ့ဘၣ်တဲန့ၣ်, မ့ၢ်တခါအံၤလီၤမ့ၢ်နီၤ, နတနာ်တဘူၣ်ဘၣ်န့ၣ် အကဲထီၣ်တဘူၣ်ဘၣ်. ပကမၤပှၤတဂၤလၢအကဘၣ်သးန့ၣ်န့ၣ် နဘၣ်နာ်တၢ်တခါလီၤမး လံာ်စီဆှံအသီန့ၣ် တၢ်လၢအဂၤန့ၣ် အတဃုဘၣ်တၢ်နီတမံၤဘၣ်. ပအဲၣ်ဒိးမၤဘၣ်ပှၤကညီတဂၤအသးန့ၣ် ပကဘၣ်လုၢ်အသးဒ်သိး အဝဲလီၢ်န့ၣ် ပမၤပိာ်ခံမ့ၢ်ဧါ. နကဲထီၣ်လံာ်စီဆှံအသီပူၤန့ၣ် အတမ့ၢ်ဒ်န့ၣ်ဘၣ်. အတဲဝဲလၢ တၢ်နာ်တခါန့ၣ်ကီး, မ့မ့ၢ်တၢ်နာ်တခါမ့ၢ်တအိၣ်ဘၣ်န့ၣ် နမၤတၢ်ဒ်လဲၣ်ဒ်လဲၣ်န့ၣ် အတဘၣ်ကစၢ်ယွၤအသးဘၣ်တဲန့ၣ်မ့ၢ်နီၤ. မ့ၢ်န့ၣ်ဒီး တဂီၤညါအံၤ တၢ်ကတိၤတထံၣ်လၢ စီၤပ့းတရူးတဲဝဲလၢ ပမ့ၢ်ပလီၢ်စိၤလၢသ့လၢမတၤလဲၣ်, လၢပှၤလုၢ်တၢ်အဒိၣ် ပတဲမုၢ်ကၢၢ်န့ၣ် အပတီၢ်ထီမ့ၢ်နီၤ, ဆဲးကျိးကစၢ်ယွၤ direct န့ၣ်တဘျီဃီလီၤ. အဃိန့ၣ် အဝဲတဂီၤညါအံၤ အဝဲ ယိၤဟၣ်အဆၢဒိၣ် 14 အဆၢဖိ 12 တဲန့ၣ်နီၤ ပှၤလၢ အဝဲတဲဝဲ ပကဖးကဲဖိနီၤ, အဝဲတဲဝဲဒ်လဲၣ်န့ၣ်, ယစံးဘၣ်တဲဘၣ်သု တီတီလီၤလီၤတဲန့ၣ်, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤဝဲတဲန့ၣ်, ဒီးကမၤဒိၣ်န့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယက့ၤကဒီးဆူပၢ်အအိၣ်, ဒီးဖဲဒၣ်သုဃ့တၢ်လၢယမံၤတမံၤလၢ်လၢ်န့ၣ် ယကမၤဝဲန့ၣ် ဒ်သိးပၢ်လၢ်ကပီၤကအိၣ်ဖျါလၢဖိခွါအပူၤလီၤ. သုမ့ၢ်ဃ့တၢ်လၢယမံၤတမံၤဒီး ယကမၤလီၤ. အတမ့ၢ်က့ၤဒ်သိးလၢ လံာ်စီဆှံအလီၢ်လံၤပူၤလၢ လဲၤလၢပှၤလုၢ်တၢ်အဒိၣ် ဃ့န့ၢ်တၢ်လၢပဂီၢ် မ့ၢ်န့ၣ် အတမ့ၢ်လၢၤဘၣ်တဲန့ၣ်, လုၢ်ထီၣ်န့ၢ်တၢ်လၢယဂီၢ် ပှၤတဂၤကဘၣ်ကဲတၢ်ခၢၣ်စးလၢယဂီၢ်ဒီးကဘၣ်တဲတၢ်လၢယဂီၢ်တမ့ၢ်ဘၣ်, ကစၢ် directly သု ပှၤလၢ စူၢ်က့ၤနာ်က့ၤယၤ, ပစူၢ်က့ၤနာ်က့ၤကစၢ်ခရံာ်တမ့ၢ်ဧါ, direct န့ၣ်တဲထီၣ်နကစၢ်လီၤ. တဲဒီးအဝဲမး နတၢ်လိၣ်ဘၣ်တၢ်မနုၤလဲၣ်န့ၣ် ပလိၣ်ဘၣ်နာ်က့ဒီး ပတဲထီၣ်ပသးဒီး, ပလိၣ်ဘၣ်နာ်က့ ပတဲထီၣ်တကၢၢ်ပသး, ပလိၣ်ဘၣ်နာ်က့ဒီး ပတဲထီၣ်န့ၣ် ပသးဃၢဝဲမ့ၢ်နီၤ, ပသးတအိၣ်ဘၣ်, ပတဲလၢကဲန့ၣ် ပတဲလၢပကစၢ်ထးခိၣ် ပသးတဝးန့ၣ်အပူၤဘၣ်. ပထးခိၣ်တခါန့ၣ် လဲၤအကစၢ်တလိၣ်, ပသးတဖျၢၣ်လဲၤဝဲတလိၣ်, ပထးခိၣ်ဒီးပသးမ့ၢ်စ့ဘူးလိာ်သးဒ်မး, လၢနတၢ်ဃ့တခါဖီခိၣ်န့ၣ် နန့ၢ်ဘၣ်လီၤ လံာ်စီဆှံတဲယၤမ့ၢ်နီၤ, တၢ်ရၢသူဘိဝဲ ပှၤလၢစူၢ်က့ၤနာ်က့ၤကစၢ်ခရံာ်ကိးဂၤဒဲးန့ၣ်, မ့ၢ်တၢ်တခါလၢတၢ်သးခုလုၢ်တသ့ဘၣ်အဃိန့ၣ် စီၤပီလူးတဲတၢ်ကတိၤတခါလၢအဝဲတဲလၢ သုမ့ၢ်ပှၤလုၢ်တၢ်အဒိၣ်အစီၤပၤ တကးဘၣ်န့ၣ် ပမ့ၢ်ပှၤဘၣ်တၢ်ဃုထၢအီၤ, တၢ်ကတိၤတခါအံၤန့ၣ် မ့ၢ်လၢတၢ်နာ်တၢ်ကတိၤလီၤ. Practically တၢ်တဲတၢ်ကတိၤတမ့ၢ်ဘၣ်, တၢ်နာ်တၢ်ကတိၤ, ဒီးပမ့ၢ်ကစၢ်ယွၤအပှၤဂီၢ်မုၢ်, ပမ့ၢ်ပှၤလၢကစၢ်ယွၤပှ့ၤက့ၤပှၤ, လၢတၢ်န့ၣ်အဃိန့ၣ် ပတၢ်မၤအိၣ်ထီၣ်ဝဲမး, ပတၢ်မၤအိၣ်ထီၣ်က့ၤဒ်လဲၣ်န့ၣ်, ပကဘၣ်လီၣ်ဖျါထီၣ်ကစၢ်ယွၤအတၢ်ဂ့ၤတၢ်ဝါတကျါန့ၣ်မး, လၢအပူၤကွံာ်န့ၣ် ပှၤကညီလၢတၢ်ခံးကျါ ပကဘၣ်လီၣ်ဖျါထီၣ်န့ၢ်ကစၢ်ယွၤ မ့ၢ်တၢ်ကပီၤတခါန့ၣ် ပကဘၣ်ပျါန့ၢ်အီၤမး, တၢ်ဂ့ၤတၢ်ဝါအကစၢ်တဂၤမ့ၢ်တၢ်ဒ်လဲၣ်န့ၣ် ပကဘၣ်ပာ်ဖျါထီၣ်န့ၢ်အီၤလၢပှၤဂၤသ့ၣ်တဖၣ်မး, ပကပာ်ဖျါထီၣ်တခါန့ၣ် အကဘၣ်အိၣ်လၢပကစၢ်ပူၤက့မ့ၢ်နီၤ, မ့ၢ်တအိၣ်လၢပပူၤဒီး ပာ်ဖျါထီၣ်တၢ်ကၢၢ်ပသးမ့ၢ်နီၤ, ပပာ်ဖျါထီၣ်ပသးဒီးဘၣ်, ပပာ်ဖျါထီၣ် အဝဲန့ၣ် ပကတဲလဲၣ်, အတဟဲလၢပသးပူၤဘၣ်မး, ပာ်ဖျါထီၣ်ဒီး အတအိၣ်လၢသူၣ်ကံၢ်သးလဲအပူၤဘၣ်. လၢတၢ်န့ၣ်အဃိန့ၣ် စီၤပ့းတရူးတဲဝဲလၢ ပဝဲန့ၣ် ပကဘၣ်လီၣ်ဖျါထီၣ်က့ၤ ပမူပဒါမ့ၢ်တၢ်မနုၤလဲၣ်န့ၣ် ပကဘၣ်လီၣ်ဖျါထီၣ်က့ၤ ပှၤလၢအကိးန့ၢ်ပှၤ ယ့ၣ်ၡူးခရံာ်ပကစၢ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် လၢအခီၣ်ထံးန့ၣ်တၢ်ခံး ပာ်ဖျါတ့ၢ်လၢတၢ်ကပီၤန့ၣ် လၢအကထံၣ်က့ၤတၢ်ကပီၤအဂီၢ်န့ၣ်, လၢအပူၤကွံာ်န့ၣ် အဝဲတဲန့ၣ် လၢအပူၤကွံာ်န့ၣ် ပတမ့ၢ်ဘၣ် ပှၤတကလုာ်ဘၣ်. ပှၤလုၢ်တၢ်အဒိၣ် အိၣ်သးသးလီၤ. အလီၢ်အလၤအိၣ်သးသးလီၤ. ပဝဲန့ၣ်ပလီၢ်ပလၤတအိၣ်လၢပှၤလုၢ်တၢ်အဒိၣ်လီၤဘၣ်, အလီၢ်အလၤဘၣ်. ပတမ့ၢ်ပှၤလုၢ်တၢ်အဒိၣ်အစၢၤအသွဲၣ်က့ၤဘၣ်. နာ်က့ခဲအံၤန့ၣ် လၢကစၢ်ယ့ၣ်ၡူးခရံာ်အဃိန့ၣ် ပကဲထီၣ်က့ၤပှၤလုၢ်တၢ်အဒိၣ် အစၢၤအသွဲၣ်ဝဲတဲန့ၣ် praise the Lord, hallelujah. ပကဲထီၣ်ပှၤတကလုာ်ဒ်သိးအဝဲယဲလီၤတဲ, ပှၤတကလုာ်လၢပှၤဘၣ်ဆိၣ်ဂ့ၤဆိၣ်ဝါ, ပှၤတကလုာ်လၢ မ့ၢ်ယွၤအပှၤကလုာ်တကးဘၣ်န့ၣ် ပှၤတကလုာ်လၢ ပဘၣ်တၢ်သးကညီၤဝဲတဲန့ၣ်, hallelujah. လၢတၢ်န့ၣ်အဃိန့ၣ် နၤဒီးယၤန့ၣ် တဂီၤညါအံၤ တလိၣ်ပမၤဘၣ်, တူၢ်လိာ်ဝဲ, နာ်ဝဲ, တဘၣ်ဆိကမိၣ်လၢ သခဲအံၤ ပတီၢ်တခါအံၤန့ၣ် အထီမး, အတဘၣ်ဃးဒီးယၤဘၣ်, ပတီၢ်တခါအံၤ ယမၤတန့ၢ်ဘၣ်တခါန့ၣ် နမ့ၢ်တဲန့ၣ်ဒီး နမၤတန့ၢ်စ့ၢ်ကီးဘၣ်. နမ့ၢ်တဲလၢ အအံၤခါမ့ၢ်ယဂီၢ်လီၤန့ၣ် ဒ်လံာ်စီဆှံဒ်ပတဲမ့ၢ်ကလၢ အဝဲန့ၣ် တၢ်နာ်အဖီခိၣ်လၢ အဝဲန့ၣ် ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ် အယဂီၢ်လီၤတခါန့ၣ် အကဲထီၣ်နဂီၢ်လီၤ 100 မျးကယၤလီၤ. ဘၣ်မတၤလဲၣ်န့ၣ် ယကတဲတၢ်ကတိၤတထံၣ်လီၤ. ကစၢ်ယွၤတ့လီၤမူခိၣ်ဒီးခိၣ်န့ၣ် အတ့လီၤတၢ်မနုၤလဲၣ်, တၢ်ကတိၤတခါဖီခိၣ်လီၤမ့ၢ်ဧါ. တၢ်ကတိၤတခါဖီခိၣ်လီၤ. မ်ကဲထီၣ်ဒီးယၤကဲထီၣ်လီၤတမ့ၢ်ဧါ. မ့ၢ်မ့ၢ်န့ၣ်ဒီး နၤဒီးယၤန့ၣ် ပတထံၣ်ဘၣ်သနာ်က့ဒီး မ်ကဲထီၣ်လၢယဂီၢ် 100 ကဲထီၣ်လီၤ 100 မျးကယၤ. နာ်က့ဒီး နမ့ၢ်တထံၣ်အမ့ၢ်လၢမ့ၢ်ဘၣ် နမ့ၢ်တဲလၢ ကဲထီၣ်ယဂီၢ်ဒီး ကမ့ၢ်ကဲန့ၣ်က့လီၤမ့ၢ်ဧါနီၤ. ဘၣ်မတၤလဲၣ် ကစၢ်ခရံာ်အစှၤအဝဲတဲ နတၢ်နာ်န့ၣ် အုၣ်က့ၤခီၣ်က့ၤနၤလံမး. ပပှၤခရံာ်ဖိန့ၣ် ပတၢ်အိၣ်မူန့ၣ် ပထံၣ်ဆိတမ့ၢ်ဘၣ် ပနာ်ဆိ. ပမ့ၢ်တဲကိးလီၤပသးလၢပနာ်ကစၢ်ခရံာ်လံန့ၣ် တလိၣ်လၢနတထံၣ်ဆိဘၣ်, ပနာ်ဆိဃီ. ဒီးသရၣ်မ့ၢ်တဲတခါအံၤန့ၢ်လံဒီး လၢတၢ်စူၢ်တၢ်နာ်ပူၤန့ၣ် သုကဘၣ်တဲက့ၤစ့ၢ်လၢ န့ၢ်လံသရၣ်ဧၢ, ကဲထီၣ်ဝဲသ့ၣ်ဝဲလဲၣ် နမ့ၢ်တဲယၤဒီး သွားပြီ. ဘၣ်မတၤလဲၣ် မ့ၢ်ကဲထီၣ်ယဲလီၤလၢပတၢ်နာ်တအိၣ်ဘၣ်, မၤနာ်လၢကဲထီၣ်, မၤနာ်လၢကဲထီၣ်န့ၣ်ကဲထီၣ်လီၤ. ဘၣ်န့ၣ်လံာ်စီဆှံအသးပူၤခဲလၢာ်န့ၣ် နတၢ်နာ်အုၣ်က့ၤခီၣ်က့ၤနၤလံ, နတၢ်နာ်မၤဘျါနတၢ်ဆူၣ်လၢဆါလံ, တၢ်နာ်တၢ်နာ်လဲၤလဲၤလီၤ. အထံၣ်ဆိတမ့ၢ်ဘၣ်မး, အနာ်ဆိမးအကဲထီၣ်လၢအလီၢ်ခံလီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ်သ့ၣ်ဧၢ, နၤဒီးယၤပဝဲကိးဂၤဒဲး ပကစၢ်ယွၤလၢပဘါအီၤတဂၤအံၤန့ၣ် အဝဲတဲပှၤလၢ ပတမ့ၢ်ပှၤလၢထးမတၤဘၣ်, ပမ့ၢ်ပှၤလၢအပတီၢ်ထီ ဒ်ပှၤလုၢ်တၢ်ဒီး ဒ်စီၤပၤအသိးဒီး ပကဟံးထီၣ်တၢ်လီၢ်တၢ်လၤတခါလၢပကစၢ်တၢ်မူပူၤဒီး ပကလီၣ်ဖျါထီၣ် ကစၢ်ယွၤအတၢ်ဂ့ၤတၢ်ဝါသ့ၣ်တဖၣ်လၢပှၤအဂၤ, ဒီးပကမ့ၢ်ပှၤသ့ၣ်တဖၣ်လၢ အန့ၢ်ဘၣ်တၢ်မနုၤလဲၣ်န့ၣ် ပဒိးဘၣ်တၢ်သးကညီၤ, ပန့ၢ်ဘၣ်တၢ်လီၤလီၤလီၤလး, ပဆဲးကျိးဘၣ်ပကစၢ်ယွၤလၢ ပကစၢ်အတၢ်အိၣ်မူပူၤ direct, ပန့ၢ်ဘၣ်တၢ်လၤတၢ်ကပီၤ, ပန့ၢ်ဘၣ်တၢ်စိတၢ်ကမီၤလၢအဟဲလၢကစၢ်ယွၤ, ပန့ၢ်ဘၣ်တၢ်ထူးတၢ်တီၤလၢဟဲလၢကစၢ်ယွၤ, ဒီး တၢ်လၢပန့ၢ်ဘၣ်သ့ၣ်တဖၣ်န့ၣ် အကပာ်ဖျါထီၣ်န့ၢ်စ့ၢ်ကီးပှၤဂၤသ့ၣ်တဖၣ်လၢ ယွၤမ့ၢ်တၢ်ဒ်အံၤဒီး လၢပကစၢ်တၢ်အိၣ်မူပူၤဒီးပှၤဂၤသ့ၣ်တဖၣ်န့ၣ် ကန့ၢ်ဘၣ်စ့ၢ်ကီး ပှၤလုၢ်တၢ်အဒိၣ် ဒီးစီၤပၤအလီၢ်အလၤ ဒ်နၤယၤအသိးန့ၣ် မ့ၢ်တၢ်တခါလၢပဒုးသ့ၣ်နီၣ်ပသးလီၤ. မ်ယွၤဆိၣ်ဂ့ၤဆိၣ်ဝါသုကိးဂၤဒဲး ကဲတၢ်ဘျုး.